2020 မ့ၢ်ဝဲဒၣ် Wednesday မုၢ်ပျဲၢ်ဒီး ခဲအံၤန့ၣ် ယအဲၣ်ဒိးကွဲးမုာ်သုလၢ Daily Karen News ပီညါကတီၢ်န့ၣ်လီၤ. ဒီးတဟါညါအံၤဘၣ်ဃးဝဲဒၣ်ပီညါန့ၣ် ပကတဲဘၣ်ဃးဝဲဒၣ် ဟီၣ်ခိၣ်ဖျၢၣ်အဂ့ၢ်န့ၣ်လီၤ. ဒီးပဟီၣ်ခိၣ်ဖျၢၣ်လၢပအိၣ်အလိၤဝဲအံၤန့ၣ် ပမၤလိဝဲဒၣ်အဂ့ၢ်လၢပဖိသၣ်ခါနီၤ. ဒီးဘၣ်သ့ၣ်သ့ၣ်ပသးပ့ၤနီၣ်ကွံာ်တနီၤ, ဒီးဘၣ်သ့ၣ်သ့ၣ်တၢ်လၢပတမၤလိဘၣ်သ့ၣ်တဖၣ်ကအိၣ်ဒံးအဃိသတးန့ၣ် ခဲအံၤန့ၣ် ယကတဲပျးသုဟီၣ်ခိၣ်ဖျၢၣ်အဂ့ၢ်န့ၣ်လီၤ. အဆိကတၢၢ်န့ၣ်နီၤ ကွၢ်စၢ်ဝဲဟီၣ်ခိၣ်ဖျၢၣ်ဝဲအံၤနီၤ. ဟီၣ်ခိၣ်ဖျၢၣ်ဝဲအံၤန့ၣ်နီၤ တဲဒၣ် နမ့ၢ်အိၣ်ဘၣ်ဖုးလၢတၢ်ဖးဖီနီၤ, နမ့ၢ်အဝဲန့ၣ်ကဲဝဲဒၣ်ပှၤမူပျီဖိမ့ၢ်နီၤ, နမ့ၢ်လဲၤလၢတၢ်ဖးဖီဒီးနမ့ၢ်ကွၢ်လီၤန့ၣ် နကထံၣ်ဘၣ်ဝဲဒၣ်ဟီၣ်ခိၣ်ဖျၢၣ်န့ၣ် ကဲဒၣ်တၢ်ဖျၢၣ်တလၢာ်ဖးဒိၣ်တဖျၢၣ်, ဘၣ်ဆၣ်ဒီးတမ့ၢ်ဝဲဒၣ်လၢအဖျၢၣ်ကရံၣ်ဒံးဘၣ်နီၤ. တဲဒၣ်အခိၣ်နီၤ အထိးနါခံခီဝဲန့ၣ် လီၤဂာ်ဝဲဒၣ်ဒ်သိးတၢ်တံၢ်ဘံၣ်တၢ်အီၤတစဲးဖိနီၤ, အဝဲဘံၣ်တၢ်ဝဲဒၣ်လၢဖဲအံၤဒီးဖဲအံၤန့ၣ် ဘံၣ်တၢ်တစဲးဒီးအကပၤန့ၣ်ဟဲကၢထီၣ်နီၤ, အလီၤဂာ်ဒိၣ်ဝဲဒၣ်လၢထိၣ်ဒ့ၣ်ဒံၣ်နီၤ, ဘၣ်ဆၣ်ဒီးအဝဲန့ၣ် တစုကဒီးထဲန့ၣ်က့ၤဘၣ်နီၤ, အဝဲန့ၣ်ကဲဝဲဒၣ်ဟီၣ်ခိၣ်ဖျၢၣ်နီၤ. ဒီးဟီၣ်ခိၣ်ဖျၢၣ်န့ၣ်နီၤ တၢ်ထိၣ်ကွၢ်ဝဲဒၣ်လၢအခၢၣ်သးဝးဝးဖဲတကုာ်မ့ၢ်နီၤ, ပမ့ၢ်ဘၣ်တဲတကုာ်နီၤ လၢအယီၢ်ဒ့မ့ၢ်နီၤ, ဖဲန့ၣ်ဝးဝးန့ၣ်နီၤ အိၣ်ဝဲဒၣ်အမံၤလၢ်န့ၣ် 24900 နီၤ, ဒီးတၢ်ဝဲန့ၣ် တၢ်ကိးဝဲဒၣ်လၢ equator နီၤ, equator နီၤ, တၢ်ထိၣ်ဝဲဒၣ်တီတီလၢဟီၣ်ခိၣ်ဖျၢၣ်ဝဲအခၢၣ်သး ပတဲတၢ်လၢသဝးန့ၣ်မ့ၢ်နီၤ, အိၣ်ဝဲဒၣ် 24900 မံၤလၢ်နီၤ, မ့မ့ၢ်ဝဲဒၣ်လၢ kilometer န့ၣ် ကဲဝဲဒၣ် 475 kilometer နီၤ, ဒီးတဲဝဲဒၣ်မ့ၢ်နီၤ ဟီၣ်ခိၣ်ဖျၢၣ်ဝဲအံၤနီၤ နမ့ၢ်လဲၤဝဲဒၣ်ဒီနံၤဒီနၤနီၤ, နတအိၣ်ဘှံးဘၣ်တမံၤဘၣ်နီၤ, နမ့ၢ်လဲၤတရံးအီၤဒီနံၤဒီနၤန့ၣ်နီၤ ကဝးဝဲဒၣ်တဝီန့ၣ်နီၤ, အါဒိၣ်န့ၢ်ဒံးဒၣ်တနံၣ်ဒံးနီၤ, ယဆိကမိၣ်ယၤဒ် ယမ့ၢ်လဲၤဒ်တနံၣ်တကးဘၣ် ဘၣ်မနုၤဃိလဲၣ်နီၤ, အိၣ်ဒီးပီၣ်လဲၣ်ဝဲအံၤနီၤ နကဘၣ်ပီၣ်ထံးန့ၣ် ပီၣ်ထံးသ့ဧါနီၤ, တၢ်လုၢ်တၢ်တြီၤသ့ၣ်ဘၣ်သ့ၣ်သ့ၣ် လၢပလဲၤနုာ်လၢအပူၤတဘူၣ်ဘၣ်သ့ၣ်ကအိၣ်နာ်က့သ့ၣ်နီၤ, တဲဒၣ် နမ့ၢ်လဲၤတရံးလၢနခီၣ်ဘၣ်ဖုးသ့ၣ်မ့ၢ်နီၤ, နလဲၤဒီနံၤဒၣ်လဲာ်နီၤ အဝဲတဝးဘၣ်နီၤ, ဒီး အဝဲန့ၣ်နီၤ ဟီၣ်ခိၣ်ဖျၢၣ်န့ၣ်နီၤ အဝဲအိၣ်ဝဲဒၣ်ဒီးအကဘျံးတဖၣ်နီၤ, နဆိကမိၣ်လၢဟီၣ်ခိၣ်ဖျၢၣ်န့ၣ်နီၤ ဖျၢၣ်တလၢာ်ဒီးဟီၣ်ခိၣ်ညၣ်ထံးလဲလဲလီၤ, ဘၣ်ဆၣ်ဒီးတမ့ၢ်န့ၣ်န့ၣ်ဘၣ် အဝဲအိၣ်ဒီးအကဘျံးသ့ၣ်တဖၣ်, ဒီးလၢပအိၣ်ဝဲဒၣ်နီၤ ပအိၣ်ဝဲဒၣ် ပယီၢ်လီၤဒၣ်ဟီၣ်ခိၣ်ဘံၣ်ဘၣ်န့ၣ် ကဲဝဲဒၣ်အကဘျံးလၢအဝဲန့ၣ် အခိၣ်ထီၣ်ကတၢၢ်တကဘျံး ဒီးကဲဝဲဒၣ်အကၠီၣ်ကတၢၢ်လီၤနီၤ, အကၠီၣ်ကတၢၢ်အကဲဝဲဒၣ်နီၤ လၢၢ်အိၣ်ဝဲဒၣ်ဒီးလၢၢ်သ့ၣ်တဖၣ်သ့ၣ်နီၤ, ဒီးခံဘျံးတကဘျံးန့ၣ်နီၤ အကဲဝဲဒၣ်အဝဲန့ၣ် အါတက့ၢ်မ့ၢ်ဝဲဒၣ်ထးသ့ၣ်မတၤသ့ၣ်ဒီး တဲဒၣ်အကိၢ်မ့ၢ်နီၤ, အကိၢ်တုၤဒၣ်လဲာ်လၢနီၤ လီၤဂာ်ဝဲဒၣ်ဒ်သိးအဝဲန့ၣ် နီၢ်ကွဲအ့ပံၤပံၤကန့ၣ်မ့ၢ်နီၤ, တမ့ၢ်ဝဲဒၣ်တၢ်ထံတဝးဘၣ်, ဘၣ်ဆၣ်ဒီးနီၤ လီၤဂာ်ဒ်သိးနီၢ်ကွဲအ့ပံၤပံၤနီၤ အဟူးဂဲၤအဃိသတးန့ၣ်မ့ၢ်နီၤ, ပအိၣ်ဝဲဒၣ်လၢအဝဲန့ၣ်ဟီၣ်ခိၣ်ဝဲန့ၣ်နီၤ အဖီခိၣ်ကတၢၢ်တကထၢန့ၣ် ထီဘိန့ၣ် အဝဲသ့ၣ်သးကယီကယီ အဝဲဟူးလီၤနီၤ, အဝဲန့ၣ်ပတပာ်သးဘၣ်နီၤ, ခီဖျိလၢအဝဲန့ၣ်ကယီဖးဒိၣ်ညါဒီးအဂၤတမံၤန့ၣ် ဟီၣ်ခိၣ်ဖျၢၣ်အံၤဒိၣ်မ့ၢ်နီၤ, ဒီး မ့မ့ၢ်ဝဲဒၣ်လၢနီၤ သၢကထၢတကထၢန့ၣ်နီၤ အကဲဝဲဒၣ်တၢ်ထံကိၢ်နီၤ ဖးဒိၣ်နီၤ ကိၢ်တဝံၤညါကိၢ်မးနီၤ, ဒီးလၢအခၢၣ်သးန့ၣ်နီၤ ကဲဝဲဒၣ်တၢ်ကိၢ်လိၣ်ဖးဒိၣ်တခါလၢအကိၢ်ဒိၣ်မးနီၤ, အခၢၣ်သးအီၤဒ်န့ၣ် တမ့ၢ်ဂ့ၤဒီးတၢ်ထံဘၣ်နီၤ, ကဲဝဲဒၣ်အခၢၣ်သးဝံၤအဖီခိၣ်တကထၢန့ၣ် ကဲဝဲဒၣ်တၢ်ထံ, ဒီးလၢအဖီခိၣ်တကထၢကဒီးန့ၣ်နီၤ ကဲဒၣ်တၢ်ထံပံၤပံၤနီၤ, ဒီးလၢပအိၣ်တကထၢန့ၣ် ကဲဒၣ်ဟီၣ်ခိၣ်ညၣ်ထံးဒီးလၢၢ်အိၣ်လ့အိၣ်သ့ၣ်မတၤသ့ၣ်နီၤ, အဃိသတးန့ၣ် ဟီၣ်ခိၣ်န့ၣ် အိၣ်ဝဲဒၣ်ခဲလၢာ်ခဲဆ့န့ၣ် လွံၢ်ကထၢမ့ၢ်နီၤ, လၢအကိာ်ပူၤခၢၣ်သးဒီဖျၢၣ်, မ့ၢ်ဝံၤန့ၣ် အဖီခိၣ်တကထၢလၢအကိၢ်ဒီးအကဲဝဲဒၣ်ထးထံသ့ၣ်ဒ်န့ၣ်နီၤ ကိၢ်တလၢမ့ၢ်နီၤ ကဲတၢ်ထံ, မ့ၢ်ဝံၤန့ၣ် အဖီခိၣ်တကထၢလၢကဲဒၣ်အထံပံၤပံၤ ဒီးလၢပအိၣ်တကထၢန့ၣ်နီၤ, ဒီး အဝဲန့ၣ်နီၤ ဟီၣ်ခိၣ်ဝဲအံၤန့ၣ် အကိၢ်ဝဲဒၣ်ဆံးအါလဲၣ်န့ၣ်နီၤ တဲဒၣ်လၢအခၢၣ်သးကတၢၢ်နီၤ ဟီၣ်ခိၣ်ဖျၢၣ်ဝဲအံၤအခၢၣ်သးကတၢၢ်န့ၣ်နီၤ အကိၢ်န့ၣ်အိၣ်ဝဲဒၣ် အ degree မ့ၢ်နီၤ 9000 Fahrenheit ညါနီၤ 9000 Fahrenheit န့ၣ်နီၤ နမ့ၢ်ကွၢ်ဝဲဒၣ်လၢ centigrade န့ၣ် အိၣ်ဝဲဒၣ် 5000 နီၤ Celsius မ့ၢ် 5000 degree Celsius ညါနီၤ ဒီး နမ့ၢ်အဲၣ်ဒိးထိၣ်သတြီၤကွၢ်န့ၣ်နီၤ နအိၣ်လၢအဝဲန့ၣ် ပအိၣ်လၢကီၢ်အမဲရကၤပူၤန့ၣ် ပထိၣ်ဒွးဝဲဒၣ်တၢ်ကိၢ်တၢ်ခုၣ်လၢ Fahrenheit နီၤ အဃိသတးန့ၣ် ကွၢ်လၢတၢ်ကိၢ်ဒိၣ်န့ၣ်နီၤ အိၣ်ဝဲဒၣ် 85 degree 100 သ့ၣ်ဒ်န့ၣ်မ့ၢ်နီၤ တၢ်ကိၢ်ဖးဒိၣ်ညါအဝဲန့ၣ်နီၤ အဃိသတးန့ၣ် နထိၣ်သတြီၤစၢ်ဝဲနီၤ တၢ်ကိၢ်ဝဲဒၣ် 9000 degree Fahrenheit ညါန့ၣ်နီၤ ကကိၢ်ဆံးအါလဲၣ်နီၤ ဒီးအဒိပမ့ၢ်အိၣ်ဝဲဒၣ်လၢကီၢ်မုၢ်ထီၣ်တပၤန့ၣ်နီၤ ပထိၣ်ဝဲဒၣ်တၢ်ကိၢ်လၢအဝဲန့ၣ် Celsius နီၤ ဒီးတၢ်ကိၢ်ဒိၣ်အနံၤန့ၣ် ကအိၣ်ဝဲဒၣ် 30 degree Celsius တုၤလၢ 40 degree Celsius. အဃိသတးန့ၣ်နီၤ နမ့ၢ်ကွၢ်ဝဲဒၣ်လၢဟီၣ်ခိၣ်ဖျၢၣ်အခၢၣ်သးန့ၣ် ကအိၣ်ဝဲဒၣ် 5000 degree Celsius. အဃိသတးန့ၣ်နီၤ တၢ်ကိၢ်ထၢန့ၣ်န့ၣ်န့ၣ် မတၤမးတူၢ်တပှဲၤဘၣ်မ့ၢ်နီၤ. ဒီးအဂၤတမံၤန့ၣ်နီၤ ဟီၣ်ခိၣ်ဖျၢၣ်ဝဲအံၤန့ၣ်နီၤ နမ့ၢ်အိၣ်လၢတၢ်ဖးဖီဒီးနမ့ၢ်ကွၢ်လီၤန့ၣ် အလွဲၢ်န့ၣ် အဖျါဝဲဒၣ်လၢအလါအဲမ့ၢ်နီၤ blue မ့ၢ်နီၤ. ယဟီၣ်ခိၣ်ဖျၢၣ်ဝဲအံၤ တဖျါတက့ၢ်အ blue ဘၣ်နီၤ အသူဒၣ်ဝဲန့ၣ် နာ်က့တၢ်ခဲအံၤဒ်ပှၤဟးတ့ကြီဝဲလီၤမ့ၢ်နီၤ. ဒီးအဝဲန့ၣ် မ့မ့ၢ်ဒၣ်အနီၢ်ကီၢ်န့ၣ်မ့ၢ်နီၤ နမ့ၢ်ကွၢ်လၢတၢ်ဖးဖီန့ၣ် ဟီၣ်ခိၣ်ဖျၢၣ်န့ၣ် အဖျါဝဲဒၣ်လါအဲ အလါအဲမ့ၢ်နီၤ. ဘၣ်မနုၤဃိလဲၣ်နီၤ ပဟီၣ်ခိၣ်န့ၣ်မ့ၢ်နီၤ အဝဲန့ၣ် sorry သၢပူလွံၢ်ပူန့ၣ်နီၤ အဝဲန့ၣ် ဘၣ်တၢ်ကျၢၢ်ဘၢဃာ်လၢအဝဲန့ၣ်ပီၣ်လဲၣ်နီၤ. အဃိသတးန့ၣ် တၢ်လၢပီၣ်လဲၣ်န့ၣ် အဖျါဒၣ် blue blue မ့ၢ်နီၤ ပီၣ်လဲၣ်ထံန့ၣ်. အဃိသတးန့ၣ်နီၤ ပမ့ၢ်ကွၢ်နီၤ ပမ့ၢ်ထိၣ်သတြီၤဝဲဒၣ်နီၤ အဝဲန့ၣ် ဟီၣ်ခိၣ်ဖျၢၣ်ဝဲအံၤန့ၣ်နီၤ ထံန့ၣ်အိၣ်အါဒိၣ်န့ၢ်ဒံးဝဲဒၣ်ခူသူၣ်ခိၣ်မ့ၢ်နီၤ. ခူသူၣ်ခိၣ်န့ၣ်အိၣ်စှၤလီၤ. ဒီးဟီၣ်ခိၣ်ဖျၢၣ်ဝဲအံၤန့ၣ် အသးနံၣ်အိၣ်ဆံးအါလဲၣ်နီၤ. လၢအပူၤကွံာ်န့ၣ် ယတဲဖဲအသဘျီလံနီၤ ဘၣ်သ့ၣ်သုနီၣ်ဘၣ်ဒံးအသ့ၣ်ညါဘၣ်နီၤ. ဒီးဟီၣ်ခိၣ်ဖျၢၣ်ဝဲအံၤန့ၣ် အဆီတလဲသးစ့ဧါနီၤ. ဟီၣ်ခိၣ်ဖျၢၣ်ဝဲအံၤန့ၣ်နီၤ ပှၤစအဲၣ်ဖိဒွးကွၢ်ဝဲဒၣ်နီၤ ဒွးကွၢ်ဝဲဒၣ်နီၤ တဲဒၣ်ဟီၣ်ခိၣ်ဖျၢၣ်ဝဲအံၤန့ၣ် အကဲထီၣ်သးလၢအနံၣ်န့ၣ်နီၤ 4.6 billion years ago နီၤ. တၢ်လၢ billion န့ၣ် အကကွဲၢ် 1000 မ့ၢ်ဧါနီၤ. စံးတၢ်န့ၣ် ဟီၣ်ခိၣ်ဖျၢၣ်အံၤန့ၣ် ကဲထီၣ်ဝဲဒၣ်လၢအပူၤကွံာ်အကကွဲၢ် 4000 ဘျဲၣ်နီၤ. အနံၣ်န့ၣ် အကကွဲၢ် 4000 ဘျဲၣ်နီၤ. အဝဲန့ၣ် ဟီၣ်ခိၣ်ဖျၢၣ်အံၤကဲထီၣ်ဝဲဒၣ်နီၤ. ဒီး တဲဝဲဒၣ်လါစ့ၢ်ကီး ကဲထီၣ်ဝဲဒၣ်လၢတကတီၢ်ဃီဖဲန့ၣ်စ့ၢ်ကီးနီၤ. ဒီးနမ့ၢ်ကွၢ်က့ၤဝဲဒၣ်လၢအဝဲန့ၣ် ပှၤဟီၣ်ခိၣ်ဖိအတၢ်စံၣ်စိၤန့ၣ်နီၤ. နမ့ၢ်ကွၢ်က့ၤပှၤဟီၣ်ခိၣ်ဖိသ့ၣ်န့ၣ်နီၤ အကဲထီၣ်န့ၣ်တယံာ်ဒံးဘၣ် ထိၣ်သတြီၤဒီးဟီၣ်ခိၣ်အသးနံၣ်န့ၣ်မ့ၢ်နီၤ. ဒီးအဝဲန့ၣ် ဟီၣ်ခိၣ်ဖိန့ၣ်မ့ၢ်နီၤ နမ့ၢ်ထိၣ်သတြီၤဝဲဒၣ်ဟီၣ်ခိၣ်ဖိအတၢ်စံၣ်စိၤခဲလၢာ်ခဲဆ့ဒီးဟီၣ်ခိၣ်အသးနံၣ်န့ၣ်မ့ၢ်နီၤ လီၤဂာ်ဝဲဒၣ်လၢ 12 လါန့ၣ်နီၤ ပဟဲကဲထီၣ်ဝဲဒၣ်လၢလါ December 31 သီလီၤနီၤ. ကဲဒၣ်တၢ်တစဲးဖိလီၤနီၤ. ပဟီၣ်ခိၣ်ဖိသ့ၣ် ပအိၣ်မူလၢဟီၣ်ခိၣ်ချၢနီၤ ပတၢ်အိၣ်သူၣ်လီၤဆီလီၤသးန့ၣ်နီၤ အိၣ်ဒၣ်ဝဲန့ၣ် အနံၣ်စှၤကိာ်ဖိဒံးလီၤနီၤ. ဒီးတဲဝဲဒၣ်စးထီၣ်ဝဲဒၣ်လၢအပူၤကွံာ်အနံၣ် 200 န့ၣ်နီၤ အဝဲန့ၣ် ဟီၣ်ခိၣ်ဖျၢၣ်ဝဲအံၤန့ၣ်မ့ၢ်နီၤ စးထီၣ်ဝဲဒၣ်လၢအကဲထီၣ်လံၤလံၤဒီးတုၤဝဲဒၣ်လၢအပူၤကွံာ်အနံၣ် 200 န့ၣ် ဟီၣ်ခိၣ်ဖျၢၣ်ဝဲအံၤန့ၣ်နီၤ အကဲဝဲဒၣ်တဘ့ၣ်ဃီလီၤ. ဟီၣ်ခိၣ်န့ၣ် အိၣ်ဝဲဒၣ်တဘ့ၣ်ဃီလၢတၢ်ကိးလၢ Pangaea နီၤ. ဒီးနမ့ၢ်ကွၢ်ဝဲဒၣ်နီၤ နသုကွၢ်ဖျါဟီၣ်ခိၣ်ဖျၢၣ်ဝဲအံၤန့ၣ်နီၤ နကထံၣ်ဘၣ်ဝဲဒၣ် အဝဲအံၤန့ၣ်တၢ်ဘီဘီသ့ၣ်န့ၣ် အကဲဝဲဒၣ်ကီၢ်မိၢ်ပှၢ်မ့ၢ်ဧါ. အဝဲအံၤန့ၣ် ကီၢ်မိၢ်ပှၢ်အဝဲန့ၣ် ကလံၤထံးကီၢ်အမဲရကၤ ဒီးအဝဲအံၤန့ၣ်ကလံၤစိအမဲရကၤမ့ၢ်ဧါနီၤ. ဒီးနမ့ၢ်ကွၢ်လၢတက့ၢ်န့ၣ် ကီၢ်မိၢ်ပှၢ် Africa နီၤ. ဘျီဒ်န့ၣ် အဝဲအံၤသ့ၣ်န့ၣ်ကဲဝဲဒၣ် တၢ်သ့ၣ်တဖၣ်အံၤန့ၣ် ကဲဒၣ်ကီၢ်ယူရပၤမ့ၢ်ဧါနီၤ, ကီၢ်ယူရပၤ. ဒီးလၢအံၤန့ၣ်နီၤ ကဲဒၣ်ကီၢ်မိၢ်ပှၢ် Asia နီၤ. အဃိသတးန့ၣ်နီၤ နထံၣ်ဝဲဒၣ်ကီၢ်မိၢ်ပှၢ်ရှဲန့ၣ်မ့ၢ်နီၤ အိၣ်ဝဲဒၣ်တက့ၢ်တက့ၢ်နီၤ. ကီၢ်မိၢ်ပှၢ်န့ၣ် အကဲဝဲဒၣ်ဟီၣ်ခိၣ်ဖးလဲၢ်တက့ၢ်တက့ၢ်န့ၣ်မ့ၢ်နီၤ. ဒီးနကထံၣ်ဘၣ်ဒၣ်အဝဲအိၣ်ဝဲဒၣ်တက့ၢ်တက့ၢ်ဒီး အဘၢၣ်စၢၤန့ၣ် အိၣ်ဝဲဒၣ်ဒီးပီၣ်လဲၣ်ပီၣ်တြီၤသ့ၣ်အိၣ်မ့ၢ်နီၤ. အဃိသတးန့ၣ် လၢအပူၤကွံာ်အနံၣ် အဝဲန့ၣ်စးထီၣ်လၢအခိၣ်ကဲထီၣ်ဒီးတုၤအပူၤကွံာ်အနံၣ် 200 ကကွဲၢ်န့ၣ်နီၤ တၢ်တဒူၣ်အံၤန့ၣ်မ့ၢ်နီၤ ဟီၣ်ခိၣ်ညၣ်တဒူၣ်န့ၣ် အိၣ်ဝဲဒၣ်တက့ၢ်ဃီလၢတၢ်ကိးလၢ Pangaea နီၤ, တၢ်ကိးလၢ Pangaea နီၤ. ဒီးအတဲဝဲဒၣ်စးထီၣ်ဝဲဒၣ်လၢအပူၤကွံာ်အနံၣ် 180 ကကွဲၢ်န့ၣ်နီၤ Pangaea ဒူၣ်န့ၣ်နီၤ တဲဝဲဒၣ်အစးထီၣ်သ့အသးမ့ၢ်နီၤ အလီၢ်ဖးနီၤ အသ့အသးကယီကယီအလီၢ်ဖး. အဃိသတးန့ၣ် နမ့ၢ်ကွၢ်ဝဲဒၣ်နီၤ နမ့ၢ်ကွၢ်ဝဲဒၣ်လၢအဝဲန့ၣ် နထံၣ်ဝဲဒၣ်နီၤ အဝဲန့ၣ် Africa နီၤ ကီၢ်မိၢ်ပှၢ် Africa ဒီးအဝဲန့ၣ် ကီၢ်မိၢ်ပှၢ်ကလံၤထံးအမဲရကၤနီၤ နထံၣ်ဝဲဒၣ်နီၤ အလီၤဂာ်ဝဲဒၣ်ဒ်သိး puzzle နီၤ တၢ်တက့ၢ်အံၤဒီးတၢ်တက့ၢ်အံၤန့ၣ် နမ့ၢ်က့ၤဆဲးအီၤန့ၣ်နီၤ လီၤဂာ်ဝဲဒၣ်လၢအပူၤကွံာ်န့ၣ် အဆဲးလိာ်သးတပူၤဃီလီၤနီၤ. အဒိဒ်သိးတဘျီတခီၣ်န့ၣ်နီၤ စးခိထံၣ်ဧါ စးခိနဖီညၣ်မ့ၢ်ဧါ နဖီညၣ်အီၤဒ်န့ၣ် နဖီညၣ်အလီၢ်အသိးရှဲန့ၣ် နမ့ၢ်က့ၤဆဲးန့ၣ်နီၤ ကဲဝဲဒၣ်ဒ်သိး အက့ၤဘၣ်လိာ်ဖိးမံသးမူနီၢ်မ့ၢ်ဧါနီၤ. အဃိသတးန့ၣ်နီၤ အဝဲန့ၣ်နီၤ ကဲဝဲဒၣ်လၢအပူၤကွံာ်န့ၣ်နီၤ တၢ်ခးတယာ်ဝဲဒၣ်လၢနီၤ တၢ်တဲဝဲဒၣ်လၢနီၤ ဟီၣ်ခိၣ် အက့ဝဲအံၤဒီးအက့ဝဲအံၤန့ၣ် ကဲဒၣ်တက့ၢ်ဃီလီၤမ့ၢ်နီၤ. ဒ်န့ၣ်အသိးနီၤ လၢအက့ဝဲအံၤဒီးဖဲအံၤန့ၣ် တက့ၢ်ဃီလီၤ. အဲၣ်ဒိးစံးတၢ်န့ၣ်နီၤ ဟီၣ်ခိၣ်လၢပျၢၤန့ၣ် ကဲဒၣ်တက့ၢ်ဃီလီၤဒီး လီၤဖးကွံာ်ဒၣ်ကယီကယီနီၤ. ဒီး အဟီၣ်ခိၣ်လီၤဖးဝဲဒီး ကဲထီၣ်ဝဲဒၣ် ဟီၣ်ခိၣ်ညၣ်ထံးလၢအမိၢ်ပှၢ်တဘ့ၣ်တဘ့ၣ်ဝဲန့ၣ်န့ၣ်နီၤ ဒုးကဲထီၣ်ဝဲဒၣ် continent လၢအမ့ၢ်ဒၣ်ကီၢ်မိၢ်ပှၢ်နီၤ. အဃိသတးန့ၣ် ကီၢ်မိၢ်ပှၢ်အိၣ်ဝဲဒၣ်ပှဲၤဘ့ၣ်လဲၣ်ခဲလၢာ်န့ၣ်နီၤ အိၣ်ဝဲဒၣ်နွံဘ့ၣ်မ့ၢ်ဧါနီၤ. နွံဘ့ၣ်, ဒီးကီၢ်မိၢ်ပှၢ်နွံဘ့ၣ်န့ၣ်နီၤ မ့ၢ်ဝဲဒၣ် အဝဲအံၤန့ၣ် North America နီၤ, North America န့ၣ် ကလံၤစိအမဲရကၤ, မ့ၢ်ဝံၤန့ၣ် အဝဲအံၤန့ၣ်ကဲဝဲဒၣ် South America နီၤ, ကလံၤထံးအမဲရကၤ, မ့ၢ်ဝံၤန့ၣ်ကဲဝဲဒၣ်ကီၢ်ယူရပၤမ့ၢ်နီၤ, ကီၢ်ယူရပၤမ့ၢ်ဝံၤန့ၣ်နီၤ မ့ၢ်ဝဲဒၣ် အဝဲန့ၣ် ကီၢ်မိၢ်ပှၢ် Africa နီၤ, ကီၢ်မိၢ်ပှၢ် Africa, မ့ၢ်ဝံၤန့ၣ် Asia, အဝဲန့ၣ်ကီၢ်မိၢ်ပှၢ် Asia နီၤ, တၢ်ဒီကုၢ်န့ၣ်ကီၢ်မိၢ်ပှၢ် Asia, မ့ၢ်ဝံၤန့ၣ် Australia, အဝဲန့ၣ်ကီၢ်မိၢ်ပှၢ် Australia နီၤ, မ့ၢ်ဝံၤန့ၣ် Antarctica နီၤ, Antarctica န့ၣ် အိၣ်ဝဲဒၣ်လၢဖဲအံၤနီၤ, အိၣ်ဝဲဒၣ်လၢဟီၣ်ခိၣ်အစိၤနါဖဲအံၤနီၤ, အဝဲန့ၣ်ကဲထီၣ်ဝဲဒၣ်နီၤ ဟီၣ်ခိၣ်ဘ့ၣ်ဘၣ်ဖးလဲၢ်လၢတၢ်ကိးဝဲဒၣ်လၢ Pangea လီၤဖးဒီး ကဲထီၣ်ဝဲဒၣ်ဟီၣ်ခိၣ်ဖးဒိၣ် ပမ့ၢ်ဘၣ်တဲန့ၣ် တက့တက့နီၤ, ဖးဒိၣ်တက့တက့လၢ ဘၣ်တၢ်ကိးက့ၤဒၣ်လၢ ကီၢ်မိၢ်ပှၢ်မ့ၢ်နီၤ, ဒီး အတဲဝဲဒၣ်မ့ၢ်နီၤ, နမ့ၢ်ကွၢ်ဝဲဒၣ်ထိၣ်လၢအအိၣ်ဝဲဒၣ်လၢနီၤ အဝဲန့ၣ် Australia နီၤ, emus နီၤ, ပှၤလၢအအိၣ်လၢ Australia သုကသ့ၣ်ညါလီၤထိၣ် emus န့ၣ်နီၤ, emus ဒီးအဝဲန့ၣ် reindeer ထိၣ်လၢအအိၣ်ဝဲဒၣ်လၢ South America နီၤ, ကလံၤထံးအမဲရကၤ, ဒီး ostrich လၢအအိၣ်ဝဲဒၣ်လၢ ကီၢ်မိၢ်ပှၢ် Africa န့ၣ်နီၤ, ထိၣ်သၢကလုာ်န့ၣ်နီၤ, အလီၤဂာ်ဝဲဒၣ်အဝဲန့ၣ် အလီၤဆီလိာ်သးတစဲးတမှဲၤဖိ ဘၣ်ဆၣ်ဒီးအလီၤဂာ်ဝဲဒၣ်အါမးနီၤ, ထိၣ်သၢကလုာ်န့ၣ်နီၤ အယူၤတသ့စ့ၢ်ကီးဘၣ်နီၤ, ဒီးအလီၤဂာ်လိာ်သးအါမးဒီးအဝဲန့ၣ် ပကိးဒ်လဲၣ် ostrich န့ၣ် ထိၣ်ကီၤလၤအူမ့ၢ်ဧါ, သၢကလုာ်ဒၢးန့ၣ် အလီၤဂာ်ဒ်သိးထိၣ်ကီၤလၤအူအဃိသတးန့ၣ် နာ်ဝဲဒၣ်လၢအပူၤကွံာ်န့ၣ်မ့ၢ်နီၤ, အဝဲန့ၣ် ကီၢ်မိၢ်ပှၢ် Africa ဝဲအံၤ, ဒီးအဝဲန့ၣ် ကီၢ်မိၢ်ပှၢ်အဝဲန့ၣ် ကလံၤထံးအမဲရကၤဝဲအံၤန့ၣ် တက့ဃီ, ဒီးအဝဲန့ၣ် Australia လၢအအိၣ်ဝဲဒၣ်လၢဖဲအံၤန့ၣ်မ့ၢ်နီၤ, ယဖိကလဲၤနုာ်လၢ camera, Australia လၢအအိၣ်လၢဖဲအံၤန့ၣ် အကဲဒၣ်တက့ဃီမ့ၢ်နီၤ, လၢအပူၤကွံာ်န့ၣ် အဆဲးလိာ်သးနီၤ, အဃိသတးန့ၣ် နမ့ၢ်ကွၢ်ဝဲဒၣ်ပှၤထူလံၤဖိလၢအအိၣ်ဝဲဒၣ်လၢ Australia န့ၣ်နီၤ, အညၣ်သူဒိၣ်မးနီၤ, ဘူးကလီၤဂာ်ဝဲဒၣ်လၢပှၤလၢအအိၣ်ဝဲဒၣ်လၢ Africa, ဒ်န့ၣ်အသိးနီၤ ပှၤထူလံၤဖိလၢအအိၣ်ဝဲဒၣ်လၢကီၢ်မိၢ်ပှၢ် ကလံၤထံးအမဲရကၤစ့ၢ်ကီးနီၤ, အဝဲသ့ၣ်အညၣ်န့ၣ်ဂီၤသူနီၤ, လီၤဘူးကလီၤဂာ်စ့ၢ်ကီးပှၤလၢအအိၣ်ဝဲဒၣ်လၢကီၢ် Africa မ့ၢ်နီၤ, အဃိသတးန့ၣ်မ့ၢ်နီၤ တဲဒၣ် လီၤဂာ်ဝဲဒၣ်လၢပှၤသ့ၣ်န့ၣ် အိၣ်ဟဲဝဲဒၣ်အထူအထံန့ၣ် တၢ်လီၢ်တပူၤဃီနီၤ, ဒီးလၢခံန့ၣ် ခီဖျိလၢအဝဲန့ၣ် ဟီၣ်ခိၣ်ညၣ်ဆၢန့ၣ်နီၤ လီၤဖးက့ၤလၢအက့အဃိန့ၣ်နီၤ ကဲထီၣ်က့ၤသးဒ်န့ၣ်နီၤ, ဒီး တဲဒၣ်လၢအပူၤကွံာ်အနံၣ်အကကွဲၢ် 200 ဖဲန့ၣ်န့ၣ်နီၤ, တဲဝဲဒၣ် အဝဲန့ၣ် ဟီၣ်ခိၣ်န့ၣ်အိၣ်တပူၤဃီမ့ၢ်ဧါနီၤ, လၢခံန့ၣ် အဝဲလီၤဖးဂ့ၤတစဲးတစဲးနီၤ, တုၤဝဲဒၣ်လၢ 65 ကကွဲၢ်နီၤ, တုၤဝဲဒၣ်လၢအပူၤကွံာ်အနံၣ် 65 ကကွဲၢ်န့ၣ်နီၤ, ဟီၣ်ခိၣ်ညၣ်ဝဲန့ၣ်နီၤ လီၤဖးယံာ်ဒိၣ်ထီၣ်နီၤ, အဃိသတးန့ၣ် တဲဒၣ်တနံၤညါအံၤနီၤ တုၤလၢမုၢ်မဆါတနံၤညါအံၤဒၣ်လဲာ်နီၤ ဟီၣ်ခိၣ်သ့ၣ်န့ၣ်နီၤ အက့သ့ၣ်န့ၣ်နီၤ အစဲးလီၤဖးဒ်လီၤနီၤ အသုးသးတစဲးတစဲးမ့ၢ်နီၤ, တဲဒၣ်နမ့ၢ်ကွၢ်ဝဲဒၣ်လၢနီၤ ကလံၤစိအမဲရကၤဒီးကီၢ်ယူရပၤန့ၣ်နီၤ တနံၣ်န့ၣ်မ့ၢ်နီၤ တနံၣ်န့ၣ်အသုးသးယံာ်ထီၣ်န့ၣ်နီၤ တလဲမးမ့ၢ်နီၤ တစုမုၢ်ဒိၣ်ထဲန့ၣ်နီၤ တနံၣ်အတီၢ်ပူၤန့ၣ် တစုမုၢ်ဒိၣ်နီၤ, အဃိသတးန့ၣ် အနံၣ် 10 အတီၢ်ပူၤန့ၣ်နီၤ အဝဲန့ၣ်ကလဲၤဝဲဒၣ်ထဲထဲအံၤညါမ့ၢ်နီၤ, အဃိသတးန့ၣ် အနံၣ်အကယၤတီၢ်ပူၤန့ၣ်နီၤ ကသူသးဖးယံာ်ညါနီၤ, အဃိသတးန့ၣ် ထီဘိန့ၣ်နီၤ ဟီၣ်ခိၣ်ဆဲးအံၤန့ၣ် အသုးသးလီၤနီၤ, ပဟီၣ်ခိၣ်အဝဲန့ၣ် ကီၢ်မိၢ်ပှၢ်ဝဲန့ၣ် အသုးသးလီၤနီၤ, မ့ၢ်တုၤဝဲဒၣ်လၢနသုဖိစိၤလံၤစိၤမ့ၢ်နီၤ, မ့ၢ်တုၤဝဲဒၣ်လၢဆူမဲာ်ညါအနံၣ် 200 300 န့ၣ်နီၤ ဟီၣ်ခိၣ်ဂီၤန့ၣ်နီၤ ကလီၤဆီဒိၣ်န့ၢ်ဒံးဟီၣ်ခိၣ်ဂီၤခဲခဲအံၤမ့ၢ်နီၤ, ခီဖျိလၢထီဘိန့ၣ်နီၤ ဟီၣ်ခိၣ်န့ၣ်အသုးအသးအဃိန့ၣ်လီၤနီၤ, အဝဲအံၤန့ၣ် ဘၣ်ဃးဝဲဒၣ်ပဟီၣ်ခိၣ်ဖျၢၣ်အဂ့ၢ်မ့ၢ်နီၤ, ဒီးယဆၢမုၢ်လၢ်လၢသု enjoy ဝဲဒၣ် session ဝဲအံၤနီၤ, ယဆၢမုၢ်လၢ်လၢသုဒိကနၣ်မုာ်မ့ၢ်နီၤ, အဃိသတးန့ၣ် ဘၣ်ဃးလၢဟီၣ်ခိၣ်ဖျၢၣ်အဂ့ၢ်န့ၣ်နီၤ သုတၢ်သံကွၢ်မ့ၢ်အိၣ်သ့မ့ၢ်ဂ့ၤနီၤ ကွဲးလီၤလၢ comment လီၤနီၤ, ဒီးဟ့ၣ်စ့ၢ်ကီးယၤ thumbs up နီၤ, ဒီး share စ့ၢ်ကီးဝဲဒၣ် video န့ၣ်တက့ၢ်. တၢ်ဘျုးဒိၣ်မး သုမ့မ့ၢ်ပှၤကွၢ် channel လၢအဆိကတၢၢ်န့ၣ် သးပ့ၤနီၣ် subscribe လၢ video ဖီလာ်တဂ့ၤ.